နံၤလၢအဂ့ၤ ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနံၤညါအံၤ ဘၣ်ဒီးဘၣ်တဲဂုာ်ကဒီးတံၤသကိးလၢ Cambodia အဂ့ၢ်အကျိၤကတီၢ်လီၤ. တၢ်တအိၣ်အံၤပှၤ အဝဲကီၢ်ခံဘ့ၣ်အံၤ ငဲၤငါငဲၤငါလိာ်သး တကတၢၢ်တကတၢၢ်ဘၣ် စးထီၣ်လၢတၢ်ဖ့ၣ်ဆၢကဲထီၣ်န့ၣ် တုၤဝဲလၢခါအံၤလီၤ. အဃိသတးဒီးန့ၣ်ဒီး တနံၤညါအံၤန့ၣ်ဒီး တၢ်ကစီၣ်ကွဲးလီၤကဒီးဝဲဒၣ် ယဟံးန့ၢ်ဝဲဒၣ်လၢ Thairath Online အကွဲးလီၤတၢ်ကစီၣ်ခိၣ်တီလၢယိၤကျိာ်န့ၣ် တဲဝဲဒၣ်လၢ ฮุนเซนโวยข้อเสนอฝ่ายค้านไทย ให้ตัดส่งน้ำมันเป็นเกมอันตราย ขู่หากทำจริงพร้อมตอบโต้หลายมาตรการ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢပှၤကညီကျိာ်န့ၣ် တဲဝဲဒၣ်လၢ ฮุนเซน န့ၣ် ပှၤကိးပသူကိးပတီၢ်ရၣ်တဲဝဲ ဟဲသးဒ်လဲၣ်န့ၣ် ယိၤအတြီပဒိၣ်တဖု ယိၤကိးလၢ ฝ่ายค้าน မ့ၢ်နီၤ တြီပဒိၣ်တဖုန့ၣ်ဒီး တီၣ်ထီၣ်ဝဲဒၣ်လၢပဒိၣ်အိၣ်တဲဝဲဒၣ် တၢ်လၢ Cambodia န့ၣ် နဘၣ်ပံးဝဲအသိး ဆါန့ၢ်အသိးတဂ့ၤတဲဝဲ အါနၤ ฮุนเซน တဲဝဲဒၣ် ဒိၣ်ဖုဧၢ နတၢ်မၤတခါန့ၣ် မ့ၢ် game လၢအလီၤပျံၤဒိၣ်မး တဲဝဲ နမ့ၢ်မၤဘၣ်ဖုးတပှၢ်ကတၢၢ်န့ၣ် ဒုးသးကဂဲၤခိၣ်ခံကဒါက့ၤနၤတဘျုးကွံာ် တဲဝဲဒၣ်ကကန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 21 6 2025 ဖဲမုၢ်ဂီၤအနၣ်ရံၣ် 10:35 ပနံးအံၤန့ၣ်လီၤ. ကဂဲၤလိာ်သးလၢသိလၢချါအဂ့ၢ်လံ. တိခိၣ်န့ၣ်ဒီး စးထီၣ်သး ပြဿနာ ကဲထီၣ်လၢထံဆၢကီၢ်ဆၢတၢ်ဂ့ၢ်တၢ်ကျိၤ, နဂုာ်န့ၢ်ယကီၢ် ယဂုာ်န့ၢ်နကီၢ်, နဟဲနုာ်လီၤလၢယကီၢ် ယဟဲနုာ်လီၤလၢနကီၢ်, ပြဿနာ ကဲထီၣ်ငဲၤငါငဲၤငါဝံၤဘျီန့ၣ်ဒီး တုၤဝဲဒၣ်လၢကဖၠးတဲာ်ကွံာ်ဝဲဒၣ်သိချါ, ယိၤန့ၣ်ဒီးတဆါန့ၢ်ဝဲဒၣ် Cambodia သိဘၣ် ကကန့ၣ်န့ၣ် ဘၣ်ဆၣ်န့ၣ်ဒီးအဝဲအံၤန့ၣ် မ့ၢ်ဝဲဒၣ်တြီပဒိၣ်အတၢ် ဟ့ၣ်ကူၣ်ပဒိၣ်တၢ်လီၤနီၤ, ပဒိၣ်ကကနၣ်တကနၣ်ဘၣ်ခါန့ၣ် ဒုးတဲတဘၣ်ဘၣ်တၢ်တခါန့ၣ်, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ฮุนเซน န့ၣ် အဝဲဖီၣ်လီၤပာ်ဖျါဝဲဒၣ်လၢမဟါတနံၤလံ ဖဲ 20 6 2025 ฮุนเซน ခဲခါအံၤန့ၣ်ဒီး အလီၢ်အလၤန့ၣ် မ့ၢ်ဝဲဒၣ်ဘျီၣ်ထီအပှၤပၢၤလီၢ်ဆ့ၣ်နီၤ ဒီးလၢအပူၤကွံာ်အဝဲမ့ၢ်စ့ၢ်ကီးဝဲဒၣ် Cambodia အကီၢ်ခိၣ်လီၤ. အဝဲဖီၣ်လီၤဝဲဒၣ်လၢ Facebook ပူၤန့ၣ် စံးဆၢကဒါက့ၤဝဲဒၣ်ယိၤအတြီပဒိၣ်သ့ၣ်တဖၣ် လၢဟ့ၣ်ကူၣ်ဝဲဒၣ်ယိၤပဒိၣ်တဲဝဲဒၣ် နဘၣ်ဖၠးတဲာ်ကွံာ်ဝဲဒၣ်တၢ်ဆါန့ၢ် Cambodia အသိ ဒီးတၢ်ဂ့ၢ်တခါန့ၣ် ฮุนเซน တဲဝဲဒၣ်အဝဲအံၤ မ့ၢ် game လၢအလီၤပျံၤ ဘၣ်မနုၤအဃိသတးလဲၣ် နမ့ၢ်ဖၠးတဲာ်ကွံာ် နမ့ၢ်တဆါန့ၢ် Cambodia အသိဘၣ်န့ၣ် မုၢ်ကျိၤဝဲၤကွာ်လၢယိၤအတၢ်န့ၣ်လီၤ ကဘၣ်ဒိဘၣ်ထံးက့ၤဝဲ တဲဝဲဒၣ်. အဃိသတးဒီးန့ၣ် နမ့ၢ်မၤဘၣ်ဖုးတပှၢ်ပှၢ်န့ၣ် ဒုးတဲဝဲဒၣ်တဘၣ်တၢ်နီတမံၤဘၣ်. သးဝဲနာ်က့ဒုးတၢ်မ့ၢ်တဲလိၤလိၤပှၤတဂၤက့လီၤ တဲဝဲ, နမၤသးတကွဲးသးမၤကဒါက့ၤနၤတဘျုးကွဲး. အဃိသတးဒီးန့ၣ် သးကဆီၣ်သနံးကဒါက့ၤနၤလၢမုၢ်ကျိၤဝဲၤကွာ်သ့ၣ်တဖၣ် အကပၤကပၤစ့ၢ်ကီးန့ၣ်လီၤ. ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကအံၤ, တဲဝဲဒၣ်လၢယိၤအတြီပဒိၣ်သ့ၣ်တဖၣ် ဟ့ၣ်ကူၣ်ဝဲဒၣ်ယိၤပဒိၣ်လၢတဘၣ်ဆါန့ၢ် Cambodia အသိတဂ့ၤ ဒ်သိးဒီး ကဆီၣ်သနံးဝဲဒၣ် Cambodia လၢကဘၣ်အိၣ်ဝဲဒၣ်လၢယိၤအခိၣ်ဖီလာ်န့ၣ် တၢ်ဝဲန့ၣ် တဲဝဲဒၣ် သးကတဲသုလိၤလိၤလီၤ. ฮุนเซน တဲဝဲဒၣ် Cambodia အကီၢ်န့ၣ် တလီၤမုၢ်လီၤပှီၢ်လၢတဒိးန့ၢ်ဘၣ်သိလၢယိၤကီၢ်အဃိနီတခီၣ်ဘၣ်ယဲ တဲဝဲဒၣ်. လၢယိၤကျိာ်ကွဲးဝဲဒၣ်ကအံၤ ขอยืนยันว่ากัมพูชาจะไม่ล่มสลายเพราะขาดน้ำมันจากไทย ပတဒိးန့ၢ်ဘၣ်သိလၢနကီၢ်ဘၣ်န့ၣ် တမ့ၢ်လၢပကီၢ်ကလီၤပှီၢ်ကွံာ်ဘှ့ကလာ်ဘၣ် အလဲၤသးတသ့ဘၣ် တဲဝဲဒၣ်. အမဲာ်ညါန့ၣ် နမ့ၢ်တဆါန့ၢ်ပသိဘၣ်န့ၣ် ပှၤလၢအကဘၣ်ဒိဘၣ်ထံးကတၢၢ်န့ၣ် ฮุนเซน တဲဝဲဒၣ်လၢ ပတီထီ PTT ယိၤအသိ company ဖးဒိၣ် PTT station အသိအံၤန့ၣ်လီၤ. ကမ့ၢ်ပှၤလၢအဘၣ်ဒိဘၣ်ထံးဒိၣ်ကတၢၢ်လီၤ တဲဝဲ. တၢ်တခါန့ၣ် အတဲတၢ်န့ၣ်ဘၣ်က့ၤ ဘၣ်မနုၤအဃိသတးလဲၣ် တၢ်လၢယိၤအသိဆဲး ပတီထီန့ၣ်ဒၣ် နလဲၤခီဃီၤလၢရၤမတံဒၣ်အိၣ်က့ၤဒီး ထံကီၢ်လၢအဘူးဘူးန့ၣ် ပတီထီအိၣ်လီၤ. လါအီကီၢ်နာ်က့အိၣ်က့ၤ, လၢ Cambodia အကီၢ်နာ်က့အိၣ်က့ၤ, တဘၣ်နီတမံၤဘၣ် တဲဝဲဒၣ်. သးကီၢ်တလီၤပှီၢ်ခီဖျိလၢယိၤတဆါန့ၢ်သးသိဘၣ် ကိးတဂ့ၤ, ကျဲအိၣ်ဒီဒူၣ်တဲဝဲ. ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကအံၤ, တကးဒံးဘၣ် တဲဝဲဒၣ် ฮุนเซน အဝဲဒ်အမ့ၢ်ဝဲ Cambodia အကီၢ်ခိၣ်လီၢ်လံၤန့ၣ် တဲဝဲဒၣ်လၢနမ့ၢ်မၤပျံၤသးကကအံၤန့ၣ် တဘၣ်တၢ်နီတမံၤဘၣ်. သးဝဲသနာ်က့ သးကဃုကျဲလၢအဂုၤအဂၤအိၣ်ဒီဒူၣ်စ့ၢ်ကီးလီၤ. နတဘၣ်မၤပျံၤသးဘၣ်ဃးဒီး internet ဘၣ်ဃးဒီးမ့ၣ်အူ အဂ့ၢ်အကျိၤသ့ၣ်တဖၣ်ဘၣ် တဲဝဲဒၣ်. အဝဲတဲဝဲဒၣ်ကကအံၤ ในอดีตไทยเคยเลือกปฏิบัติต่อแรงงานกัมพูชา ใช้พวกเขาเป็นตัวประกันทางการเมือง လၢအပူၤကွံာ်န့ၣ် တဲဝဲဒၣ် နီၢ်ကီၢ်န့ၣ် ယိၤန့ၣ် အမၤနၢၤအီၣ်ဃီၣ် Cambodia ကျဲလၢအဘူးဘူးလံ, ဘၣ်ဃးဒီးပှၤလဲၤဖံးလဲၤမၤတၢ်လၢယိၤကီၢ်သ့ၣ်တဖၣ်, ပှၤကွၢ်ဆံးပှၤကွၢ်တလီၤအီၤ တဲဝဲဒၣ်. သူစ့ၢ်ကီးဝဲဒၣ် ပှၤ Cambodia သ့ၣ်တဖၣ်န့ၣ် လၢထံကီၢ်ထံဂ့ၢ်ကီၢ်ဂ့ၢ်အတၢ်ဘၣ်ဘျုးအဖီခိၣ် အဃိသတးဒီးန့ၣ် တဲဝဲ แต่พอกัมพูชาประกาศจะดึงแรงงานกลับประเทศ ไทยก็เปลี่ยนท่าทีทันที တုၤမ့ၢ်လၢ Cambodia တဲဝဲဒၣ် သးကကိးကဒါက့ၤသးပှၤထံဖိကီၢ်ဖိဟဲက့ၤကဒါလၢထံကီၢ်န့ၣ် ပှၤတပျၢ်ညါန့ၣ် ယိၤလဲကဒါက့ၤအတၢ်ကတိၤလၢအသီတမံၤ အဝဲန့ၣ် ဟုစ့ တဲဝဲဒၣ်ကန့ၣ် เพราะรู้ดีว่าหากแรงงานเหล่านี้ถอนตัวออกจากภาคการผลิต การเกษตร การก่อสร้างในไทย ธุรกิจจำนวนมากจะต้องหยุดชะงัก တဲဝဲဒၣ် ဘၣ်မနုၤအဃိသတးလဲၣ် ယိၤန့ၣ် အသ့ၣ်ညါလီၤသး Cambodia မ့ၢ်ထုးက့ၤအပှၤမၤတၢ်ဖိသ့ၣ်တဖၣ်န့ၣ် တၢ်သူၣ်တၢ်ဖျးမ့ၢ်ဂ့ၤ, လၢ factory သ့ၣ်တဖၣ်မ့ၢ်ဂ့ၤ, တၢ်သူၣ်ထီၣ်ဘှီထီၣ်သ့ၣ်တဖၣ်မ့ၢ်ဂ့ၤန့ၣ် အခီပနံၣ်လၢယိၤကီၢ်န့ၣ် ကဘၣ်ဒိဘၣ်ထံးဂီၢ်မုၢ်ဂီၢ်ပၤန့ၣ်လီၤ. တၢ်လၢထံကီၢ်လၢအအိၣ်ဒီး အပှၤထံဖိကီၢ်ဖိ လၢအဟဲဖံးတၢ်မၤတၢ်လၢယိၤကီၢ်န့ၣ် အါတက့ၢ်လၢ အကလုၢ်သီၣ်ဒိၣ်လၢကဲးဖိနၤဧၢ, အဃိသတးဒီးန့ၣ် Hun Sen တဲဝဲဒၣ် I don't care. ဝံၤလီၤန့ၣ် ကွဲးကဒီးဝဲဒၣ်ကအံၤ တဲဝဲဒၣ်လၢ အဝဲ Hun Sen တဲဝဲဒၣ်ကအံၤ, နမ့ၢ်မၤကိၢ်မၤဂီၤပှၤန့ၣ်ဒီး ခဲခါအံၤတဘၣ်တၢ်နီတမံၤဘၣ်. ပဝဲဒၣ် Cambodia ပဒိၣ်သနာ်က့ ပကပတံထီၣ်တၢ်ဂ့ၢ်လၢပဒိၣ် ဒီးပတဟံးယိၤအတၢ်ဖိတၢ်လံၤစ့ၢ်ကီးလၢၤဘၣ်. ကွဲးဝဲဒၣ်ကအံၤ ยังเสนอว่ารัฐบาลกัมพูชาควรจะยุติการนำเข้าสินค้าบางประเภทจากไทย ပတဟံးယိၤအတၢ်ပီးတၢ်လီဘၣ်တခါခါဘၣ် တဲဝဲဒၣ် โดยเฉพาะสินค้าประเภทอาหารแปรรูป တၢ်အီၣ်လၢပှၤအီၣ်ဝဲဒၣ်တဘျီဃီသ့ ဒ်အမ့ၢ်ဝဲဒၣ်မၤမၤဟ့ၣ်တၢ်ဒိ เครื่องดื่มชูกำลัง ဒ်သိးဒီး M Roy sponsor သ့ၣ်တဖၣ် และเครื่องดื่มแอลกอฮอล์ ဒီးသံးဒီးဘံၣ်သ့ၣ်တဖၣ်တဲဝဲ. အဃိသတးဒီးန့ၣ် Cambodia တဲဝဲဒၣ်တဘၣ်တၢ်နီတမံၤဘၣ်, ပမ့ၢ်တ order လီၤသုတၢ်ဖိတၢ်လံၤတခါဘၣ်န့ၣ် ဘၣ်လဲၣ် နကဘၣ်ကအုကကွၢ်လံ. အခီပညီန့ၣ် ယဆိကမိၣ် Hun Sen န့ၣ် ကသ့ၣ်ညါဝဲဒၣ်ပှၤ Cambodia န့ၣ် အအီၣ်ယိၤအ M Roy ဆူၣ်, အအီၣ်ယိၤအ sponsor ဆူၣ်, အအီၣ်ယိၤမၤမၤသ့ၣ်တဖၣ်ဆူၣ်, အအီၣ်ယိၤသံးယိၤဘံၣ်သ့ၣ်တဖၣ်န့ၣ်ဆူၣ်, အဃိသတးဒီးန့ၣ် တဲဝဲထဲတၢ်သ့ၣ်တဖၣ်အံၤလီၤ. သးမ့ၢ်မၢပဒိၣ်တဘၣ်ဟံးလၢယိၤကီၢ်လၢၤတဂ့ၤန့ၣ် ယိၤန့ၣ် ကဘၣ်ဒိဘၣ်ထံးဖးန့ၣ်လီၤ တဲဝဲ. ဝံၤဘျီန့ၣ်ဒီးတဲဝဲဒၣ် พร้อมทั้งเรียกร้องให้ประชาชนหันมาใช้สินค้าผลิตในประเทศ หรือจากแหล่งนำเข้าอื่น သးကမၢကဒါက့ၤ Cambodia ပှၤထံဖိကီၢ်ဖိန့ၣ် အီၣ်ကဒါက့ၤလၢထံဂုၤကီၢ်ဂၤအတၢ်, မ့တမ့ၢ်ဘၣ်ဃီန့ၣ်ဒီး ပအီၣ်လၢပကစၢ်အထံအကီၢ်ပူၤတၢ်မး, ဘံၣ်လၢပကစၢ်ကီၢ်ပူၤ, M Roy လၢပကစၢ်ကီၢ်ပူၤ, မ့တမ့ၢ်ဘၣ်ဃီန့ၣ်ဒီး ပကအီၣ်က့ၤလၢထံဂုၤကီၢ်ဂၤအတၢ် ပတအီၣ်ယိၤအတၢ်ဘၣ် တဲဝဲ. ကွဲးကဒီးဝဲ တဲဝဲ โดยระบุว่ากัมพูชาต้องมองไกลปี 2030 ไม่ใช่แค่พึ่งการนำเข้าแบบเดิม တဲဝဲဒၣ် ပဝဲဒၣ် Cambodia အံၤန့ၣ် ပမဲာ်န့ၣ် ပကဘၣ်ကွၢ်တၢ်လၢနံၣ် 2030 လၢအမဲာ်ညါနီၢ်ဆိဒံး, တဘၣ်မ့ၢ်တၢ်မၤလဲၤမၤကၤဒံးမုၢ်ဆ့ၣ်မုၢ်ဂီၤအံၤဘၣ်. လၢအကတၢၢ်န့ၣ် အဝဲတဲက့ၤဝဲ แต่ต้องสร้างความมั่นคงทางเศรษฐกิจและทางเลือกใหม่ด้วย အဃိသတးဒီးန့ၣ် တဲဝဲဒၣ် ဘၣ်နီတမံၤဘၣ်, တၢ်ကီတၢ်ခဲဒ်အံၤမ့ၢ်ဘၣ်ပှၤန့ၣ် ပကဘၣ်သူၣ်ထီၣ်ကဒါက့ၤ ပဝဲပထံပကီၢ်အမုၢ်ကျိၤဝဲၤကွာ်, ဒီးပကဟးဃုက့ၤကျဲလၢအသီသ့ၣ်တဖၣ်န့ၣ်လီၤ. အခီပညီအဲၣ်ဒိးတဲဝဲဒၣ်လၢ တၢ်မၤလဲၤမၤကၤ ဒ်သိးဒီးမုၢ်မဆါတနံၤညါအံၤ, နဟဲဆါန့ၢ်ယၤ ယဟဲဆါန့ၢ်နၤ, ဒ်သိးဒီးပမၤညီနုၢ်အသိးန့ၣ်ဒီး ဘၣ်တဘၣ် တၢ်ကီတၢ်ခဲမ့ၢ်အိၣ်ထီၣ်လၢကီၢ်ခံဘ့ၣ်ယၤဘၢၣ်စၢၤန့ၣ် ဒ်အံၤန့ၣ် ပမၤလဲၤမၤကၤကါအံၤတသ့လၢၤဘၣ်. အဃိသတးဒီးန့ၣ် ပကဘၣ်ကူၣ်ထီၣ်ဖးလီၤက့ၤ တၢ်မၤလဲၤမၤကၤအကျိၤအကွာ်လၢအသီ, ပကဘၣ်ဃုက့ၤ ကျဲလၢအသီန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Cambodia အကီၢ်ခိၣ်လီၢ်လံၤ, ဒီးခဲခါအံၤအဝဲမ့ၢ်ဝဲဒၣ်ဘျီၣ်ထီအခိၣ် Hun Sen အတၢ်ကတိၤန့ၣ်လီၤ. ပှၤယကတဲသုဒီပုၢ်ဒီဝဲၢ် တၢ်လၢ Hun Sen အံၤ ဖုပှၢ်စံးဝဲအံၤ နပာ်ဆံးတန့ၢ်ဘၣ်နၤဧၢ, ပှၤတဂၤဧၢ ပှၤတဂၤအံၤ နပာ်ဆံးတန့ၢ်ဘၣ်. အခီပညီလၢအကစၢ်ကီၢ်ပူၤမး, လၢအကစၢ်ကီၢ်ပူၤ နပာ်ဆံးတန့ၢ်ဘၣ်. ဘၣ်မနုၤအဃိသတးလဲၣ် ပှၤတဂၤအံၤ ပှၤဃးဃ့တဂၤညါ, ဒ်သိးဒီးယသ့ၣ်ညါအသိးန့ၣ် ယိၤအတၢ်ခူသူၣ်လၢအဝဲတပာ်ဖျါထီၣ်ဝဲဒၣ်ဒံးဘၣ်သ့ၣ်တဖၣ်န့ၣ် ယဆိကမိၣ်သးကအိၣ်ဒံးဂီၢ်မုၢ်ဂီၢ်ပၤဒံး. နကနၣ်ကွၢ်မး, ယိၤမ့ၢ်ဟူးထီၣ်ကန့ၣ်တကွဲး, အဝဲဘှီကဒါက့ၤဝဲကန့ၣ်တကွဲး, ယိၤဟူးထီၣ်ဒ်န့ၣ်တကွဲး, အဝဲလွဲၤကဒါက့ၤကန့ၣ်တကွဲး, ဘျံးဝဲဒၣ်သ့ကိးကွဲးဒဲးလီၤပှၤတဂၤအံၤ. အဃိသတးဒီးမ့ၢ်ပှၤဖုပှၢ်တဂၤလၢ နပာ်ဆံးအီၤတန့ၢ်ဘၣ်, နပာ်ဆံးအီၤတန့ၢ်ဘၣ်. အဃိသတးဒီး ယဆိကမိၣ်သးပှၤဝဲန့ၣ် အခိၣ်နူာ်ခိၣ်ပျ့ၤဒုး ကအိၣ်ဒံးဖးရၤဒံးညါ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သး အဟ့ၣ်တၢ်ဒိမး အမ့ၢ်တဟံးသိလၢယိၤကီၢ်ဘၣ် တပှၢ်ကတၢၢ်သၢပျၢၤန့ၣ်ဒီး အသ့ဒ်အသ့ကိးလီၤ. အဝဲကဘၣ်မၢလီၤက့ၤဝဲဒၣ်သိလၢ ဒ်သိးလၢ Cambodia မ့ၢ်လၢလါကီၢ်ဒုးအသိတအိၣ်ဘၣ်. တၢ်လီၤနာ်က့ အဝဲကဘၣ်ဟံးသိလၢယိၤကီၢ်က့လီၤ. ကဘၣ်မၢလီၤဝဲလၢ Cambodia, မ့တမ့ၢ်ဘၣ်ဃီန့ၣ် ကဘၣ်ပှ့ၤဝဲဒၣ်သိလိၤလိၤလၢပီၣ်လဲၣ်ပူၤ, ဒီးလၢပှၤမၤလဲၤမၤကၤလိာ်သးလၢပီၣ်လဲၣ်ပူၤ, ဘၣ်တဘၣ်န့ၣ် အဝဲကဘၣ်ပှ့ၤဝဲသိ လၢအသံသိသ့ၣ်တဖၣ် ယိၤကိးဝဲ น้ำมันดิบ နီၤ, လၢကဘီထံဟဲတီဖးဒိၣ်ဝဲဒၣ်လၢချံဖးဒိၣ်ဖိန့ၣ် တပျၢ်ဃီန့ၣ် လၢအလံာ်လၢအကလးသ့ၣ်တဖၣ် လၢအကလီၢ်သ့ၣ်တဖၣ်န့ၣ် ဟဲတီထီၣ်ဝံၤဘျီန့ၣ် ဖဲန့ၣ်န့ၣ် Cambodia န့ၣ် အဝဲကဘၣ်ဒုးအိၣ်ထီၣ်ဝဲဒၣ်တၢ်ဖီသိအလီၢ်, ဖီသိအလီၢ်န့ၣ်ဒီး အခီပညီသိန့ၣ်ဒီး ဖီဝဲဒၣ်မ့ၢ်ဝံၤန့ၣ်ဒီး ကကဲထီၣ်က့ၤဝဲဒၣ်လၢ gasoline ကကဲထီၣ်ဝဲဒၣ်လၢ diesel သ့ၣ်တဖၣ်န့ၣ် အဃိသတးဒီးန့ၣ် ယဆိကမိၣ်သးဖုပှၢ်စံးဝဲအခိၣ်နူာ်ကအိၣ်မး ကကူၣ်ကျဲၤတၢ်သ့တခါခါနၤခီ, အဃိသတးဒီးန့ၣ် ဘၣ်ဃးဒီးတဲဝဲဒၣ်ယိၤအတြီပဒိၣ်အတၢ်ဟ့ၣ်ကူၣ်တခါအံၤ မ့ၢ်တၢ်ဟ့ၣ်ကူၣ်တခါလၢ မ့မ့ၢ်ဒ်သိးလၢ game န့ၣ် မ့ၢ် game လၢအလီၤပျံၤ ဘၣ်ဆၣ်သနာ်က့ဒီး တဘၣ်တၢ်နီတမံၤဘၣ်, နမ့ၢ်မၤပှၤကန့ၣ် ပမၤကဒါက့ၤနၤအကွဲးအူဒီဒူၣ်ညါ တဲဝဲဒၣ်ကန့ၣ်, အဝဲအံၤန့ၣ်မ့ၢ်ဝဲဒၣ် Hun Sen အခိၣ်နူာ်ခိၣ်ပျံၤ အတၢ်ပာ်ဖျါန့ၣ်လီၤ. ပာ်ဖျါဒုးသ့ၣ်ညါလၢမူတကိးထဲအံၤလီၤ. တၢ်ဘျုး.